ထိုင်းနိုင်ငံကို 1994 ခုနှစ်တွင် ရောက်ရှိပြီး ကော့သူလေးပြည်တွင်းသို့ နိုင်သလောက်ကူညီပါတယ်။ သူက ကော့သူလေးပြည်ရောက်တဲ့အခါမှာ သူ့လူတွေ ချစ်ခင်ကြတယ်။ ကရင်နဲ့ပတ်သက်လို့ အကြီးအကဲတွေ စစ်သားတွေ သူ့ကိုချစ်ခင်တယ်။ ခိုင်းသလိုသူလုပ်တယ်။ ခင်မောင်မချစ်တဲ့လူတယောက်မှမရှိ။ ဒီမှာလာလို့ ခင်မောင်အကြောင်း အကုန်သိတယ်။ ခင်မောင်မုန်းတဲ့လူမရှိဘူး။ ချစ်တဲ့လူများပါတယ်။ ခိုင်ရန်ဒေါသ တံၢ်တၢ်န့ၣ်လီၤ. ပဆၢလၢနအိၣ်မူ ဒီးကဲထီၣ်ဒ်သိးယတၢ်ဘၣ်လၢပပှၤတဝၢအဂီၢ် ဘၣ်ဆၣ်ဒီးပမၤတသ့လၢၤဘၣ်အဃိ, ပဝဲလၢအိၣ်မူဒံးသ့ၣ်တဖၣ် ပဘၣ်ဆဲးမၤက့ၤ တၢ်လီၢ်တံၢ်ဘၣ်လၢပပှၤတဝၢအတၢ်ဒိၣ်ထီၣ်ထီထီၣ်အဂီၢ်န့ၣ်လီၤ. မ်နတၢ်အဲၣ်ပှၤကလုာ်ဒီးတၢ်ဟံးဃာ်ကျၢၤက့ၤ တၢ်စူၢ်တၢ်နာ်သးအံၤ ကလီၤဘၣ်လၢ ဟံၣ်ဖိဃီဖိလၢအိၣ်လီၤတဲာ် ဒီးပဝဲလၢအိၣ်မူဒံးတဖၣ်အလိၤခံစးန့ၣ်တက့ၢ်. ပှဲၤဒီးတၢ်ယူးယီၣ်လၢပှၤတဝၢအိၣ်မဟါ ပဆၢတၢ်ကမံးတံာ်တၢ်ဘျုး ငါသေလို့ နောင်တစ်ပါးမှာ ငရဲတာ ကောင်းကင်တာ ရှိတာ ငါသိရင် ငါဘယ်လိုလုပ်တော့မလဲ။ အဓိပ္ပာယ်က သေပြီးမှ ငရဲရှိတယ်လို့သိရင် ပြန်ရှင်ဖို့ မလွယ်တော့ဘူး။ အဲဒါကြောင့် သမ္မာကျမ်းစာ ဘယ်လိုပြောလဲဆိုတော့ ဟေရှာ 55:6၊ သေနိုင်သည်ကာလတွင် ထာဝရဘုရားကို ရှာကြလော့။ နီးတော်မူသည်ကာလတွင် ဆုတောင်းခဏပြုကြလော့။ သမ္မာကျမ်းစာ ကျွန်တော်သတိပေးတယ်။ နောက်တစ်ချက်က ကျွန်တော်တို့သတိထားဖို့က ကျွန်တော်ဒီသေပြီးရင် မပြီးသေးဘူးဗျ။ ကျမ်းစာ ခုန 1 ကော 5:1 ပြီးရင် 2 ကော 5:10 က ကျွန်တော်ပြန်သတိပြန်ပေးပြန်တယ်။ 2 ကော 5:10 ကို သတိပေးတယ်ဆိုတော့ အကြောင်းမူကား ငါတို့ရှိသမျှသည် ကိုယ်ခန္ဓာ၌ ကျင့်သောအကျင့် ကောင်းမကောင်းရှိသည်အတိုင်း အကျိုးအပြစ်ကို အသီးသီးခံခြင်းငှာ ခရစ်တော်၏ ပလ္လင်တော်ရှေ့၌ ပေါ်လာရကြမည်။ န့ၣ်ဘၣ်တ့ၢ်တၢ်မူထူယိာ် မ့ၢ်တၢ်မုၢ်လၢ်လၢအဘၣ်ဆိၣ်ဂ့ၤလီၤ. ပစံးဘျုးစံးထီၣ်ပတြၢၤနၤလီၤ. နအဲၣ်ပှၤဒ်နဟ့ၣ်ပှၤဖိဝါကစၢ်ယ့ၣ်ၡူးခရံာ် ဒီးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် တဟးဂီၤဘၣ်. အခိၣ်တလူးလၢတၢ်န့ၣ်အလီၢ်အံၤန့ၣ် ကဒိးန့ၢ်ဘၣ်တၢ်မူထူယိာ်လီၤ. ပစံးဘျုးက့ၤနၤလၢပသးဒီဖျၢၣ်ညါလီၤ. ကတီၢ်အံၤ လၢပဒီပုၢ်ဝဲၢ်တဂၤအဂီၢ်အံၤန့ၣ် ပနၢ်ဟူဘၣ်တၢ်လဲၤခီဖျိလၢဟီၣ်ခိၣ်ချၢ စးထီၣ်လၢ 64 နံၣ် တုၤလၢတနံၣ်ညါအံၤန့ၣ် အတၢ်ဂ့ၤ, အတၢ်ရ့လိာ်ဘၣ်ထွဲ, အတၢ်အဲၣ်ပှၤကလုာ်, အတၢ်စူၢ်တၢ်နာ်လၢပကစၢ်ယ့ၣ်ၡူးခရံာ်အအိၣ် မၤဝဲဂ့ၤဂ့ၤ, မၤဝံၤဝဲဒၣ်လံ. အဃိဒီး နပာ်တီပာ်လိၤလၢအတၢ်စူၢ်တၢ်နာ်အပူၤ, ဒီးနမၤလၤမၤကပီၤလၢနဘီနမုၢ်အပူၤ, လၢမ့ၢ်တၢ်လီၤထူလီၤယိာ်လီၤ. ကစၢ် blessing စံးဘျုးက့ၤပှၤကိးဂၤဒဲး လၢတၢ်ဟ့ၣ်လၤဟ့ၣ်ကပီၤလိာ်သးလၢတၢ်အိၣ်မူလၢခံကတၢၢ် ပဒ့မုၣ်သရၣ်မုၣ်အံၤ လၢပဒီပုၢ်ဝဲၢ်ခ့မီအဂီၢ် ဒ်မုၢ်ကထံကီၢ်တဲအသိး အဝဲမုာ်သးမၤကလီၤမၤစၢၤဝဲဒၣ် ယံာ်ယံာ်ထၢထၢအါအါဂီၢ်ဂီၢ် အမံၤကိးမံၤကိးစဲးန့ၣ်လီၤ. ဒီးအဝဲမၤစၢၤဝဲစးထီၣ်လၢအခီၣ်ထံးတုၤလၢအကတၢၢ်, မ့တမ့ၢ်လၢသုးလၢထံ ပူၤတံၢ်ဆွေမျိုးဘၣ်ဆၣ်သနာ်က့ဒီး ခီဖျိလၢခရံာ်တၢ်အဲၣ်ခရံာ်အသး, ဒီးဒ်မ့ၢ်ပှၤကညီဖိကဒဲကဒဲ, ဒီးဒ်မ့ၢ်ဒူဖိသဝီဖိတဒူၣ်ဃီလၢအိၣ်မးဟးယံၤအဃိသတးန့ၣ်ဒီး, ပစံးဘျုးဘၣ်က့ၤအဝဲ, ဒီးပစံးဘျုးဘၣ်က့ၤပှၤလၢအမၤစၢၤဆီၣ်ထွဲဒီး ဟ့ၣ်ဂံၢ်ဘါဝဲဒၣ်ပဒီပုၢ်ဝဲၢ်ခ့မီတဂၤအံၤအတၢ်အိၣ်မူတုၤလၢတၢ်သးလၢခံကတၢၢ်န့ၣ်လီၤ. ညို့မး ညို့မး မုၢ်ထံၣ် မုၢ်ထံၣ် မတူၢ်ယၤ ငါယၤ This? What? This? This, yeah. Stay? Yeah. Okay. Just Yeah.